ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဂီၤညါ ဟံးန့ၢ်ကဒီးတၢ်ကစီၣ်လၢ Thairath Online အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ် รัฐมนตรีอิหร่านเผย ยังไม่พร้อมเจรจาโดยตรงรอบใหม่กับสหรัฐ အဝဲန့ၣ် တၢ်ကစီၣ်ခိၣ်တီ တဲဝဲဒၣ်လၢ Iran အပဒိၣ်ပာ်ဖျါထီၣ်ဝဲဒၣ်လၢ ခဲခါအံၤ တဲဝဲဒၣ်လၢသး တဘၣ်သးကတိၤတၢ်လိၤလိၤဒီးအမဲရကၤတကပၤဒံးဘၣ်. လၢတၢ်ကထံၣ်လိာ်သးကကတိၤသကိးတၢ် ဖဲအဆိအချ့န့ၣ်ဒီး တဲဝဲဒၣ်လၢသးတ ready ဃာ်သးဒံးဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီကွဲးလီၤဝဲဒၣ်ဖဲ 19 4 2026 ဖဲဂီၤခီ 2 နၣ်ရံၣ် 6 မံးနံးဖဲအပူၤကွံာ်န့ၣ်လီၤ. ကွဲးလီၤဝဲဒၣ်လၢမုၢ်ခံမုၢ်နၤလၢတကွၢ်မုၢ် 2 နၣ်ရံၣ် တၢ်ဂ့ၢ်တၢ်ကျိၤန့ၣ်ဒ် ဆိကမိၣ်သးကမ့ၢ်တၢ်ဂ့ၢ်အါမံၤအါမျိုးလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲတၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးဖဲမဟါတနံၤ ဖဲလါထီၣ် 18 သီ 4 2026 အဝဲဒၣ်ပှၤတဂၤအံၤအလီၢ်အလၤန့ၣ် ယိၤကိးဝဲဒၣ်လၢ รัฐมนตรีช่วยว่าการกระทรวงการต่างประเทศ ကဲဝဲဒၣ်ထံဂုၤကီၢ်ဂၤဝဲၤကျိၤခိၣ်ခံ အမံၤဝဲဒၣ်လၢ Saeed Khatibzadeh အဝဲပာ်ဖျါထီၣ်ဝဲဒၣ်ဒီးတၢ်ကစီၣ် AP အတၢ်ကစီၣ် အဝဲတဲဝဲဒၣ်ကဲ อิหร่านยังไม่พร้อมสำหรับการเจรจาแบบพบหน้ารอบใหม่กับสหรัฐ တဲဝဲဒၣ်လၢပဝဲဒၣ် Iran န့ၣ် ပတ ready ဃာ်သးဒံးဘၣ် လၢပကထံၣ်လိာ်သး မဲာ်သကိးမဲာ်အတၢ်အိၣ်ဖှိၣ်တဘျီကဒီးဒီးအမဲရကၤန့ၣ် ကွဲးဝဲဒၣ် တဲဝဲ เนื่องจากรัฐบาลวอชิงตันปฏิเสธที่จะละทิ้งข้อเรียกร้องแบบแสวงหาประโยชน์สูงสุด ကိးဝဲဒၣ်လၢ maximalist ในประเด็นสำคัญต่างๆ တၢ်ဂ့ၢ်တၢ်ကျိၤန့ၣ် Iran အဝဲတဲဝဲဒၣ်ကကအံၤ ဟဲသးခီဖျိလၢအမဲရကၤ အတၢ်ဃ့ထီၣ်သ့ၣ်တဖၣ်န့ၣ် ဘၣ်တခါခါန့ၣ် ယိၤသူတၢ်ကတိၤတဲဝဲဒၣ်လၢ แสวงหาผลประโยชน์สูงสุด အကဲဝဲဒၣ်တၢ်ကဲဘျုးကဲဖှိၣ်ဒိၣ်ဒိၣ်မုၢ်မုၢ်လၢအမဲရကၤအဂီၢ် အဃိသတးဒီးန့ၣ် လၢ Iran တကပၤန့ၣ် ကနၣ်ဝဲဒၣ်အတၢ်ကွဲးတသၣ်အဆိတလီၤဘၣ်. အဃိသတးန့ၣ်ဒီး တဲဝဲဒၣ်လၢအဆိအချ့န့ၣ် တဘၣ်သးထံၣ်လိာ်သးဒံးဘၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဂၤဃီအံၤလီၤ. Khatibzadeh အံၤန့ၣ် အဝဲပာ်ဖျါထီၣ်ဝဲဒၣ်ဒီး AP ကကအံၤ တဲဝဲဒၣ် รัฐบาลเตหะรานจะไม่ยอมส่งมอบยูเรเนียมเสริมสมรรถนะให้แก่สหรัฐ โดยเรียกข้อเสนอนี้ว่าเป็นสิ่งที่ไม่มีทางเป็นไปได้ตั้งแต่ต้น အဝဲဒၣ်ထံဂုၤကီၢ်ဂၤဝဲၤကျိၤခိၣ်ခံန့ၣ်ဒီး ပာ်ဖျါထီၣ်ဝဲဒၣ်ဒီး AP တၢ်ကစီၣ်တဲဝဲဒၣ်လၢ Norway အလဲၤသးတသ့ဘၣ် လၢအမဲရကၤ ဝံသးစူၤလၢ Iran န့ၣ် ကဟ့ၣ်လီၤဝဲဒၣ်အမဲရကၤလၢ uranium သ့ၣ်တဖၣ်လၢ Iran အတၢ်အိၣ်ပာ်စၢၤ ဒီးအမဲရကၤန့ၣ် အဝဲတဲဝဲဒၣ်လၢတၢ်ဃ့ထီၣ် အမဲရကၤအတၢ်ဃ့ထီၣ် uranium န့ၣ် မ့ၢ်တၢ်ဃ့ထီၣ်တခါလၢအလဲၤသးတသ့ဘၣ်လၢအတိခိၣ်လံ တဲဝဲဒၣ်ဒ်န့ၣ်. ဒီးခီဖျိလၢ uranium အတၢ်ဂ့ၢ်တခါအံၤန့ၣ် ပထံၣ်လၢအမဲရကၤကီၢ်ခိၣ်ဖိးလီၤဝဲဒၣ် Iran န့ၣ် အတၢ်ကဟ့ၣ်လီၤသးခဲလၢာ်လီၤ တဲဝဲဒၣ်. ယတယာ်က့ၤတဘၣ်လၢၤဘၣ်. ဖုကွၢ်ကံမ့ၢ်ဒ်သိးဒီး အဝဲဒၣ် မတၤတဂၤလဲၣ် အဝဲ မတၤလဲၣ် ဘျီၣ် ပှၤပၢၤလီၢ်ဆ့ၣ်နီၤန့ၣ် Mohammed အတၢ်ကတိၤန့ၣ် မ့ၢ်အတဲဝဲဒၣ်လၢ တနၣ်ရံၣ်န့ၣ် တဲဒၣ်နွံမျိုးမး ဒီးနွံမျိုးန့ၣ် အတၢ်ကးကီးလဲၤလဲၤလီၤ တဲဝဲဒၣ်. အဃိသတးဒီးတၢ်တခါနာ်က့ အတဲဝဲဒၣ်ကန့ၣ်က့ၤ ဒီးတဲဝဲဒၣ်လၢ အလဲၤသးတသ့ဘၣ် လၢပကဟ့ၣ်လီၤအမဲရကၤလၢ uranium လၢအအိၣ်ဒီးပှၤသ့ၣ်တဖၣ်န့ၣ် တဲဝဲဒၣ်. ဘၣ်မနုၤအဃိသတးလဲၣ် တၢ်ဃ့ထီၣ်တခါအံၤန့ၣ် မ့ၢ်တၢ်ဃ့ထီၣ်လၢ အတကဲထီၣ်ပာ်ထီၣ်ဘၣ်လၢအတိခိၣ်လံ တဲဝဲ. แม้ว่าประธานาธิบดีโดนัลด์ทรัมป์จะอ้างเมื่อวันศุกร์ว่า อิหร่านตกลงส่งมอบยูเรเนียมเสริมสมรรถนะสูงประมาณ 440 กิโลกรัมให้สหรัฐแล้วก็ตาม အဝဲ ဒ်သိးယတဲဖဲမုၢ်ကၢၢ်န့ၣ် တဲဝဲဒၣ်ဘၣ်ဃးဒီး uranium အတၢ်ဂ့ၢ်န့ၣ်ဒီး အမဲရကၤကီၢ်ခိၣ် Donald Trump ပာ်ဖျါထီၣ်ဝဲဒၣ်ဖဲမုၢ်ယဲၢ်နံၤဖဲအပူၤကွံာ်န့ၣ် တဲဝဲဒၣ်လၢ Iran န့ၣ် အတၢ်ကဟ့ၣ်လီၤသး အကံလိ 440 ကဟ့ၣ်လီၤဝဲဒၣ်လၢအမဲရကၤစုပူၤ တဲဝဲဒၣ် uranium န့ၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ် ဆူမဲာ်ညါတစဲး တဲဝဲဒၣ်လၢ รัฐมนตรีช่วยกล่าวต่อว่า ระบุว่าแม้จะมีการติดต่อกันระหว่างทั้งสองฝ่าย แต่อิหร่านต้องการให้ข้อตกลงเกี่ยวกับกรอบการทำงานได้รับการสรุปให้เสร็จสิ้นเสียก่อนที่จะเริ่มการเจรจาแบบพบปะ အဝဲဒၣ် ခါတံၢ်စါဒ့န့ၣ် စံးကဒီးဝဲဒၣ်ဒ်အံၤ, တဲဝဲဒၣ်လၢပတၢ်ဆဲးကျိးလိာ်သးဒုးအိၣ်မး လၢအမဲရကၤဒီးအံရၣ်အဘၢၣ်စၢၤန့ၣ် ဘၣ်ဆၣ်နာ်က့ဒီးန့ၣ်ဒီး လၢအံရၣ်တကပၤဃီန့ၣ် လိၣ်ဘၣ်ဝဲဒၣ်လၢတဲဝဲဒၣ် ပတၢ်ကထံၣ်လိာ်သးဆူမဲာ်ညါတဘျီန့ၣ် ကြၢးဘၣ် ပကတဲဒ်လဲၣ်ဃီလဲၣ် မၤလီၤတံၢ်မၤလီၤဆဲး တၢ်အိၣ်ဖှိၣ်တၢ်ထံၣ်လိာ်သးအတကွီၣ်ဆိပာ်စၢၤဝံၤမး, ဝံၤမးန့ၣ်ဒီး ပကထံၣ်လိာ်သးလၢမဲာ်တကိးမဲာ် လၢအံရၣ်တကပၤန့ၣ် ဘၣ်သးဆိဝဲဒၣ်ကကန့ၣ် ကခါအံၤန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်တဲဝဲ นอกจากนั้นสหรัฐจำเป็นต้องเข้าใจและตอบสนองต่อข้อกังวลหลักของเรา ซึ่งรวมถึงเรื่องมาตรการคว่ำบาตรต่างๆ ที่บังคับใช้กับอิหร่าน အဝဲတဲကဒီးဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢ အမဲရကၤန့ၣ် အနီၢ်ကီၢ်န့ၣ်ဒုး အဝဲကဘၣ်နၢ်ပၢၢ် ဘၣ်ဃးဒီးပတၢ်လိၣ်ဘၣ် ပတၢ်ဘၣ်ယိၣ်သ့ၣ်တဖၣ်စ့ၢ်ကီး, အခီပညီန့ၣ်ဒီး လၢအတၢ်ဃ့ထီၣ် အါမျိုးအကျါန့ၣ် လၢပဂီၢ် အံရၣ်တဲဝဲဒၣ်လၢပဂီၢ်န့ၣ်ဒီး အိၣ်ဒီးတၢ်ဘၣ်ယိၣ်စ့ၢ်ကီးတဲဝဲဒၣ်, အဃိသတးဒီးန့ၣ်ဒီး ပၣ်ဃုာ်ပၣ်ဂီၢ်ဒီး ခါခါအံၤ အမဲရကၤသ့ၣ်တဖၣ်န့ၣ်ဒီး boycott ပှၤ လၢတၢ်ဂ့ၢ်အါမံၤအါမျိုး ပၣ်ဃုာ်စ့ၢ်ကီးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. မ့မ့ၢ်ကန့ၣ်ဒီး ယဆိကမိၣ်သးလၢ အဆိအချ့န့ၣ်ဒုး တၢ်ထံၣ်လိာ်သးဒုးတကဲထီၣ်ဘၣ်နီၤ ဒီး တခီညါ ယဆိကမိၣ်သးလၢ media ပူၤအဝဲဒၣ် လၢအမဲရကၤကီၢ်ခိၣ်အတၢ် post လီၤန့ၣ် ယဆိကမိၣ်သးပကဘၣ်ပလီၢ်သးတစဲးဖိ ဘၣ်တဘၣ်တၢ်မ့ၢ်တၢ်တီတအိၣ်ဘၣ်သ့, အဃိသတးဒီးန့ၣ်ဒီး ပကနၣ်ကဒါက့ၤလၢ Iran ပာ်ဖျါတကပၤ အတလိၤလိာ်သးနီတခါ အဃိသတးဒီးန့ၣ်ဒီး မၤတဘၣ်ဘၣ်နီၤ. OK ယၤဒီး အဝဲအံၤန့ၣ်မ့ၢ်ဝဲဒၣ် Iran အတၢ်ဟူးတၢ်ဂဲၤ တခါကဒီး လၢတဲဝဲဒၣ် လီၤလီၤဆီဆီမး လီၤလီၤဆီဆီလၢတၢ်ကထံၣ်လိာ်သးဆူမဲာ်ညါတဝီန့ၣ် ဘၣ်တဘၣ် အသုဝဲသ့ၣ်တဖၣ်တအိၣ်ကတီၤဃာ်အသးဒံးဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.